ဒီပုၢ်ဝဲၢ် တနံၤ ပကကၠီတၢ်ဆီညၣ်ဖးန့ၣ်ဝဲ လၢအီၣ်မ့ၢ်ဝံၤလၢ လူၢ်ဒ့နီၤလၢ ဖးန့ၣ်ဒီး အိၣ်ဆိးယီၢ်လၢန့ၣ် ဖးန့ၣ်လီၤ. အီၣ်မ့ၢ်တဝံၤအီၤလၢ ဝဲ ဒီပုၢ်ဝဲၢ် နသုတၢ်ခွဲးပတဲယုၢ် ဟ့ၣ်ကူၣ်ဒီးဟ့ၣ်ဘၣ်သးနီၤ, ဒီးပတဲလိၣ်အါထီၣ်ဝဲဒၣ် ပှၤ subscribe နီၤ, subscribe နီၤ, ကဲဒီးဝဲ subscribe မ့ၢ်လဲၣ် လဲၣ်မ့ၢ်ဂ့ၤလၢနီၤ, ကဲဒီးနီၤ, ပကလိၣ်ဘၣ်ဒၣ်လၢနခွဲး ပကကၠီတၢ် ဆီညၣ် ဆီညၣ်နီၤ, ဆီညၣ်ဖးန့ၣ်နီၤ, ဆီညၣ်ခွဲး ခွဲးတၢ်ဖးလီၤဝဲဒီးလူၢ်ဒ့နီၤ, အဝဲဒ်ဖးန့ၣ်နီၤဝဲနီၤ, အဝဲဒ်ဆိးယီၢ်လၢနီၤလၢ YouTube channel ဖးဖး ခွဲးတၢ်လိၣ်ဘၣ်အါထီၣ် ပှၤ အဝဲ subscribe နီၤ, ယဝဲ ထံဖိကီၢ်ဖိသ့ၣ်တဖၣ် မ့ၢ်ထံၣ်ဘၣ်ခွဲး ခွဲးတဲ ဒ် အဝဲခွဲးတဲ YouTube Facebook သ့ၣ်တဖၣ်နီၤ, ဒီးအဝဲခွဲး ခွဲးတဲလိၣ်ဘၣ်ဒၣ်ခွဲးတဲ YouTube subscribe, မ့မ့ၢ်လၢဝဲ Facebook ဒီးနီၤ, ခွဲးတဲမ့ၢ်အဝဲ ဒီး like မ့ၢ်တဒုမ့ၢ်နီၤ, ဒီးဝဲ ပကဲထီၣ်ပှၤကညီဒ်သိး မ့ၢ်အဝဲ မ့ၢ်သ့ၣ်နံၤမ့ၢ်အဝဲ မၤကၠီသး လၢအဂ့ၤကတၢၢ်အဃိဒီး မ့ၢ်အဝဲ ပကဲထီၣ်ပှၤကညီန့ၣ် ပတဘၣ်လိၣ် ဆိကမိၣ်ဆံးအီၤသးဘၣ်နီၤ, အဃိဒီးဝဲပတဘၣ်လိၣ် တဲအီၤသးဘၣ်, ပတဘၣ်လိၣ်တဲ တဲဆါအီၤသးဘၣ်, အဝဲတဲဆံးအီၤသးဘၣ်နီၤ, အဃိဒီးနီၤ အဝဲ ခွဲးတဲဖျါ အဝဲ ကဒ်ကသီနီၤ, အဃိဒီးနီၤ လၢန့ၣ် ခွဲးတဲဝဲကၠီ ကၠီဒၣ်ဝဲဖးန့ၣ်လီၤနီၤ, အဃိဒီးဝဲ တဂၤတဂၤ မ့ၢ်အဝဲပမၤကၠီသးလၢအဂ့ၤကတၢၢ် မ့ၢ်ကဲထီၣ်ဃုလီၤသးနီၤ, တုၤလၢဝဲတၢ်မၤနၢၤအဖီတၢၢ်န့ၣ်က့ၤနီၤ, တုၤလၢမ့ၢ်အဝဲ မ့ၢ်အဝဲ ကစၢ်ခရံာ်လီၤခံဘျီဘျီနီၤ, ဃုတဲ ဝၤတီဝၤလိၤသ့ၣ်တဖၣ်နီၤ, လၢဟီၣ်ခိၣ်လၢခံ အဃိဒီးလၢ ဝၤအၢဝၤသီသ့ၣ်တဖၣ်နီၤ, အဃိဒီးနီၤ ကစၢ်ယွၤဝဲကတၢၢ်ကျဲၤဝဲဒၣ်လၢဘၣ်လီၤနီၤ, အဃိဒီးနီၤ ခွဲး ခွဲးတဲန့ၣ်မ့ၢ် မ့ၢ်ပှၤကညီတဂၤလၢဝဲအိၣ်မူနီၤ, ဝဲအိၣ်မူဝဲ ဝဲတပာ်ထီၣ်သီတဂၤ, မ့ၢ်ဝဲတဟါမၢ် ဟံးဘူးဒီးဝဲ တဟါတဲအီၤညီဘၣ်နီၤ, အဃိဒီးနီၤ ဝဲကဲထီၣ်ပှၤကညီန့ၣ် မူလၢကလုာ်န့ၣ် ပဘၣ်တကလုာ်သးနီၤ, ပဘၣ်မၤကၠီသးတဂၤတဂၤနီၤ, မ့ၢ်ဝဲ ဝဲပဘျိလၢလၢ မ့ၢ်ဝဲတဲအီၤတဲ တဲ ဝဲဘျိလၢမၤသ့မ့ၢ်ယွၤနီၤ, ကဲနီၤ ဒီပုၢ်ဒီဝဲၢ်နီၤ, ကဲနီၤ လၢန့ၣ် ခဲခဲလၢ ကၠီဒၣ်ဖးန့ၣ်နီၤ, ကဲနီၤ ဒီပုၢ်ဒီဝဲၢ် ယဆၢမုၢ်လၢ်လၢမ့ၢ်အဝဲသု သုမ့ၢ်ထံၣ်ဘၣ်ဝဲဒၣ်ဝဲ ခွဲးတဲ အဝဲ YouTube အဝဲတက့ၢ်နီၤ, ယဆၢမုၢ်လၢ်လၢ ဝဲသုက follow န့ၢ်နီၤ, သုကဝဲတဒုနီၤ, ဝဲတဂၤတဂၤ ပကအဲၣ်လီၤကွံလီၤသး ဝဲပကမၤကၠီသးနီၤ, တုၤလၢဝဲပက မ့ၢ်ဝဲတၢ်မၤနၢၤဖးတၢၢ်နီၤ, ကဲအီၤန့ၣ် မ့ၢ်ဒၣ်ခဲခဲအတၢ် ဆၢမုၢ်လၢ် ဆၢဂ့ၤဆၢဝါနီၤ, ဝဲကအီၣ်ဘၣ်ကအီဘၣ် ကအိၣ်ချ့ ကဲနီၤ, ဒ်သိးဝဲသု ဒ်သိးဝဲသုဝဲတၢ်လိၣ်ဘၣ်သ့ၣ်တဖၣ်န့ၣ် သုဝဲကန့ၢ်ဘၣ် ဝဲ ကစၢ်ယွၤဝဲကဆိၣ်ဂ့ၤသု လၢန့ၣ်က့ၤ မ့ၢ်ဒၣ်ခဲခဲအတၢ်ဆၢမုၢ်လၢ်ဃုာ်လီၤ. ကနီၤ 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 ဒီပုၢ်ဝဲၢ်နီၤ အဝဲ အဝဲခဲန့ၣ် အဝဲကမၤကတၢၢ်က့ၤ အဝဲ ဒ်ဝဲလီၤ အိၣ်ဆိးခဲလၢာ် ယွၤ ယွၤဆိၣ်ဂ့ၤသုခဲလၢာ်နီၤ, ပူၤဖျဲးဒီးတၢ်လ့ပစီသ့ၣ် တၢ်မူသ့ၣ်တဖၣ် အဝဲတၢ်လၢသုဝဲသ့ၣ်တဖၣ်အဝဲ အဝဲကစၢ်ယွၤအဝဲကစီၤသံ အဝဲတၢ်လၢပှဲၤသ့ၣ်တဖၣ်အဝဲ ပာ်ဘျုးထီၣ်မးတက့ၢ်. OK, bye bye.